ပှၤ နဖးကပီၤလဲၤလဲၤဒီး ဖးဘံခိၣ် ပာ်ဖှိၣ်သးလံဒီးတၢ်ထီၣ်ဂၤလံနီၤ. တဲဝဲဒီးလၢ သုးခိၣ်သၣ်မျၢ်လဲၤဒွဲၣ်ဝဲဘု ဝၤဃု ဝၤဘုဖီ ဝၤစဲးဖီကဟၣ် ကဒိးန့ၢ်ဝဲတၢ်ဂီၤတဲဝဲ, ကီၢ်သူလ့ၤဟးဒွဲၣ်ဝဲဟံၣ်ဝဲဃီညါတအိၣ်နီတဘျီဘျီဘၣ်. ပှၤအိၣ်ဒီးပှၤပဒိၣ်ပှၤပပှၢ်, ပှၤမ့ၢ်ဒွဲၣ်တကဒွဲၣ်ဒၣ်အဝဲသ့ၣ်ဘုဖီလီၤဒီး ဝဲနခံပံၤဃးနါဘုဖီသ့ၣ်ဒီး ပဒွဲၣ်အီၤကဒွဲၣ် ပှၤတဒွဲၣ်လၢပှၤတဝီတၢ် ပှၤတဒွဲၣ်ဝဲနီတဘျီ ပှၤဒုးတၢ်လၢပှၤကလုာ်ဝီ, တမ့ၢ်ပှၤဒုးတၢ်ကသံၣ်ကသ့ၣ်ဝီဒီးအဝဲသ့ၣ်ဘၣ်. နဖးကပီၤလဲၤလဲၤတဂၤန့ၣ် အဝဲ DKBA ကပျိၤအသူၣ်ကိၢ်သးဝီသးလဲၤလိာ်ပံ, တၢ်ဝဲအီၣ်အဝဲဖဲန့ၣ်လီၤဒီး တဲဝဲလၢဟးမၤစၢၤ DKBA ဧါ, ဟးထၢက့ ကျိၣ်ထၢက့, ဒီးအီၣ်ဝဲတဝး ဆှၢန့ၢ်ဝဲဘိးဘံၣ်တဝး, နဖးဘံခိၣ်သဲးကၠီၤသဲးဝဲဒီး မၤဝဲဟံၣ်ဖိဃီဖိဝီ ပှ့ၤဝဲကသံၣ်ကသ့ၣ် ဒုးအီၣ်အံၤ အပျဲၢ်တစဲးတမှဲၤဒီးဝံၤလီၤ. က့တကၠိၣ်လဲၤကလီကလီလီၤ. ဝဲတဲလီၤသးလၢ ပှၤအဝဲ တၢ်ကစီၣ်တနံၤန့ၣ် ပဒိၣ်အမဲရကၤဟ့ၣ်လီၤ license မနုၤ တဘၣ်ဃးနီတကၠိၣ်ဘၣ်ဒီး တ့ထီၣ် Facebook ဒီးနတ့